ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ်တဟါညါ ယအိၣ်ဒီးတၢ်ကစီၣ်တခါ လၢအမ့ၢ်ဝဲဒၣ်ပယီၤအတၢ်ကစီၣ်, အဃိသတးဒီးန့ၣ်ဒီး ယမၢဝဲဒၣ်တံၤသကိးတဂၤ ကွဲးဒုးကဲထီၣ်န့ၢ်ကဒါက့ၤယၤလၢပှၤကညီအကျိာ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ကွဲးလီၤဝဲဒၣ်ခိၣ်တီ တဲဝဲဒၣ်လၢထံဆဲးမဲာ်ယွၤသုးကျိၤ သုးဂံၢ်ဘါလၢအကယၤဟဲက့ၤပာ်ဖှိၣ်မၤသကိးက့ၤတၢ်ဒီး KNLA သုးက့နီၣ်ဂံၢ်လွံၢ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ယဆိကမိၣ်သးပှၤလၢအကွၢ်တၢ်ကစီၣ် မုာ်တဖၣ်ဒုးကသ့ၣ်ညါဝဲဒၣ်လံ တၢ်ဂ့ၢ်တၢ်ကျိၤတခါအံၤ, မုၢ်နံၤမုၢ်သီခီန့ၣ်ဒီး ကွဲးလီၤဝဲဒၣ်ဖဲလါ December 11 သီ 2025 နံၣ်, ဖဲတၢ်တနံၤညါအံၤလီၤ. တၢ်ကစီၣ်ခီၣ်ထံးခီန့ၣ်ဒီး ဟဲဝဲဒၣ်လၢ People Spring န့ၣ်လီၤ. ကွဲးဝဲဒၣ်တၢ်ကစီၣ်ခိၣ်တီဖးလး တဲဝဲထံဆဲးမဲာ်ယွၤသုးကျိၤ လၢအအိၣ်လၢ KNLA စုတီၤဖီလာ်အံၤ ဟဲက့ၤပာ်ဖှိၣ်မၤသကိးက့ၤတၢ်ဒီး ကညီဒီကလုာ်စၢဖှိၣ်ကရၢ KNU မ့ၢ်ဘျံးတဝဲၢ်ကီၢ်ရ့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ်လွံၢ်အဂ့ၢ်န့ၣ် ကညီတၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. တၢ်တခါအံၤသုကနၣ်တကမၣ်ဘၣ်နီၤ, အဝဲတဲဝဲဒၣ်လၢ ထံဆဲးမဲာ်ယွၤသုးကျိၤ လၢအအိၣ်လၢ KNLA စုတီၤဖီလာ်အံၤ, ခဲကီးသုကနၣ်ဒီး ပှၤကွဲးတၢ်ကစီၣ်ကမၣ်ဃီဧါ, ယဖးတအိၣ်ဆိကမိၣ်သးမ့ၢ်အတၢ်ကမၣ်ဧါ, အတၢ်တကမၣ်ဘၣ်နၤဧၢ. အခီပညီန့ၣ် အဲၣ်ဒိးစံးဝဲဒၣ်လၢအခီၣ်ထံးခီၣ်ဘိန့ၣ် ထံဆဲးမဲာ်ယွၤသုးကျိၤန့ၣ် မ့ၢ်ဒၣ် KNLA န့ၣ်လီၤ. အဝဲစံးဝဲဒၣ်ကကန့ၣ်, ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲထံဆဲးမဲာ်ယွၤသုးကျိၤ လၢတဘျီအခါ မ့ၢ်ဝဲ KNLA သုးရ့ၣ် 11 အစုတီၤဖီလာ်သုးကျိၤအံၤ, ဖဲသုးစးထီၣ်ဟံးန့ၢ်ဆူၣ်တၢ်စိတၢ်ကမီၤကတီၢ်န့ၣ်, အဝဲသ့ၣ်တဖၣ်အတၢ်ထံၣ်တလီၤပလိာ်လၢာ်ဒီး KNLA သုးက့နီၣ်ဂံၢ်လွံၢ်, ဒီးတမၤဘၣ်ထွဲအသးလၢၤဘၣ်, ဒီးအိၣ်လီၤဆီက့ၤဝဲ လၢတၢ်လီၢ်လီၤဆီဝံၤ, ဒီးဖဲ 2025 နံၣ်လၢာ်အံၤ, အဝဲသ့ၣ်ဟဲက့ၤဆၢထၢၣ်ဃုာ်က့ၤဒီး KNLA အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဂ့ၢ်အကျိၤန့ၣ်ဒီး ကဲထီၣ်ဝဲဒၣ်အသးကကန့ၣ်, ဝံၤဘျီန့ၣ် တဲဝဲစးထီၣ်လၢသုးဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံ, ဖဲ 2021 2022 တၢ်ခံနံၣ်အတီၢ်ပူၤန့ၣ် ပဝဲသုးက့လွံၢ်စုတီၤဖီလာ်သုးရ့ၣ်တဖၣ် ဘၣ်ဃးဒီးဒုးယၤရဲၣ်ကျဲၤတကပၤန့ၣ် တၢ်ပၣ်ဃုာ်မၤသကိးတၢ်တအိၣ်လၢၤဘၣ်အံၤ, လၢသုးဖိလၢတၢ်ဖီလာ်တဖၣ်မ့ၢ်ဂ့ၤ, ခိၣ်နၢ်တဖၣ်မ့ၢ်ဂ့ၤ, တၢ်ထံၣ်တၢ်နၢ်ပၢၢ်လဲၤအသးဖုၣ်ထံဖုၣ်ထီလီၤန့ၣ် ကညီတၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. ခိၣ်နၢ်တဖၣ်အတၢ်ဆိကမိၣ်ဘၣ်ဃး တၢ်ဒုးရဲၣ်ကျဲၤတဖၣ် လၢကဘၣ်အိၣ်ကတဲာ်ကတီၤဆိသးဝံၤမး တၢ်ကဘၣ်ဟူးဂဲၤမၤအီၤအဖီခိၣ် သုးရ့ၣ်သုးဒ့လၢတၢ်ဖီလာ်တဖၣ် အတၢ်နၢ်ပၢၢ်ကမၣ်အိၣ်ထီၣ်ဝဲအဃိ အဝဲသ့ၣ်ထုးဖးအသး ဒီးကိးလီၤအသုးကျိၤအမံၤလၢထံဆဲးမဲာ်ယွၤ, ဒီးထီထီၣ်ဝဲအဖံဘၣ်ခိၣ် တၢ်ပနီၣ်ဒ်သိးဒီး KTLA အသိးန့ၣ်လီၤ. အဝဲန့ၣ် အဂ့ၢ်အကျိၤအခီၣ်ထံးခီၣ်ဘိဟဲသးကကန့ၣ်ဒၣ်, ယဲဒၣ်လၢညါဒီး ယတသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်စ့ၢ်ကီးဘၣ်. ဝံၤဘျီန့ၣ်ဒီး ကွဲးဝဲဒၣ်ဘၣ်ဆၣ် လၢ KNLA တကပၤတခီဒုး တၢ်ပာ်ဒ့ၣ်ပာ်ကမၣ်အဝဲသ့ၣ်တအိၣ်ဘၣ်အသိး ဖဲ 2023 2024 နံၣ်အတီၢ်ပူၤန့ၣ် လၢသုးက့နီၣ်ဂံၢ်လွံၢ် ဒုးယၤဂ့ၢ်ဝီအဖီခိၣ်န့ၣ် ထံဆဲးမဲာ်ယွၤသုးကျိၤအံၤ ပာ်ဖှိၣ်မၤသကိးတၢ်လၢတၢ်ဒုးပျီပူၤအိၣ်ဝဲစ့ၢ်ကီးန့ၣ် ကညီတၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. လၢအပူၤကွံာ်ဒီးပထံၣ်ဘၣ်အါစုအါဘျီ တၢ်တဖုအံၤအဝဲပာ်လၢ တၢ်ဒုးအပူၤထီဘိက့လီၤ. လၢပျီပူၤတၢ်မဲာ်ညါဒုး ပမ့ၢ်ဘၣ်တဲလၢတၢ်ပာ်ဖှိၣ်မၤသကိးတၢ် လၢတၢ်ဒုးတၢ်ယၤ ဒုးသုးက့နီၣ်ဂံၢ်လွံၢ်စုတီၤဖီလာ် KNLA သုးရ့ၣ်အစုတီၤဖီလာ်န့ၣ် မ့တမ့ၢ်နာ်သက့ဒ်သိးသုးဒ့တဒ့အသိးသနာ်က့ ဒ်သိးသုးကျိၤတကျိၤအသိးဒုး တၢ်ဟူးတၢ်ဂဲၤအိၣ်လီၤမ့ၢ်နီၤ. တၢ်အံၤမ့ၢ်ဝဲအဝဲသ့ၣ်အတၢ်တူၢ်ခီၣ်ပာ်သး ဖဲ မီၢ်တီတၢ်ဒုးဝံၤအလီၢ်ခံန့ၣ်လီၤ. န့ၣ် ကညီတၢ်ကစီၣ်ဂံၢ်ခီၣ်ထံးစံးဝဲ လၢထံဆဲးမဲာ်ယွၤသုးကျိၤအံၤ ဟဲက့ၤပာ်ဖှိၣ်မၤသကိးက့ၤတၢ်ဒီး KNLA ဖဲလါ November ခံနွံတနွံ ဖ ဖဲတၢ်မၤန့ၢ်ကွံာ်မီတီၢ် ပယီၤသုးကလၢၤဝံၤအလီၢ်ခံန့ၣ်လီၤ. ထံဆဲးမဲာ်ယွၤအသုးကျိၤအံၤ အသုးဂံၢ်ဘါကအိၣ်ပှၤ 400 ဘျဲၣ်အဂ့ၢ်န့ၣ် ကညီတၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. တၢ်တခါအံၤန့ၣ်ဒီး အဝဲကွဲးရှဲက့ၤဝဲဒၣ်က့ၤ မ့ၢ်တဲလိၤလိၤ ဒ်သိးဒီးပှၤလၢအဖးတၢ်သ့ၣ်တဖၣ်ကသ့ၣ်ညါတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အဂီၢ် ကွဲးဝဲဒၣ် ဆူမဲာ်ညါန့ၣ် တဲဝဲဒၣ် သုးကျိၤပာ်ဖှိၣ်ဒုအိၣ်အကလုာ်ကလုာ်လီၤ. ကလုာ်ဒူၣ်ပာ်ဖှိၣ်အါကလုာ်ကအိၣ်ဝဲလီၤ. ပှၤတဝဲၢ်ဖိကပာ်လီၤ, ပှၤဘျံးဖိကပာ်လီၤ. ကလုာ်ဒူၣ်အဂၤ ပယီၤကလုာ်ဒူၣ်နာ်က့ကပာ်လီၤ. ပှၤကညီနာ်က့ပာ်လီၤ. ပှၤကညီမးန့ၣ် အိၣ်ဒံးလၢကညီဝါဒံး ကန့ၣ်မ့ၢ်နီၤ, ကလုာ်ဒူၣ်ပာ်အကလုာ်ကလုာ်, ဒီးပာ်ဖှိၣ်ထီၣ်သးကဲထီၣ်သုးကျိၤဖးဒိၣ်တကျိၤလီၤ. ဘၣ်ဃးလၢတၢ်ဟူးတၢ်ဂဲၤလၢသုး ဒီးတၢ်ဒုးတၢ်ယၤတကပၤတခီဒုအိၣ်ဒၣ်လၢ KNLA သုးက့လွံၢ် သုးရ့ၣ် 11 ဒုးယၤရဲၣ်ကျဲၤ အတၢ်နဲၣ်လီၤအဖီလာ်လီၤန့ၣ် ကညီဂံၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. အဝဲန့ၣ်ဒီးကွဲးဃာ်ဝဲဒၣ်ကကန့ၣ်, ဝံၤဘျီန့ၣ် တဲဝဲဘၣ်ဃးဒီးထံဆဲးမဲာ်ယွၤသုးကျိၤအံၤ အတၢ်ဟဲက့ၤပာ်ဖှိၣ်မၤသကိးက့ၤတၢ်ဒီး KNLA တၢ်ဂ့ၢ်အံၤအဖီခိၣ် တၢ်ဆဲးကျိးသံကွၢ်ဝဲ KNU မ့ၢ် ဒဝဲၢ်ကီၢ်ရ့ၣ်ပှၤကတိၤတၢ်ပၢအဖၢမုၢ်ဒံးန့ၣ်လီၤ. KNU မ့ၢ်ဒဝဲၢ်ကီၢ်ရ့ၣ်အတၢ်ထီၣ်ဒုးမၤန့ၢ်ဝဲမိတီၢ်ပယီၤသုးကလၢၤလၢတၢ်ဒုးရဲၣ်ကျဲၤ တၢ်ထုးထီၣ်ပာ်ဖျါဝဲ တၢ်ကစီၣ်အပူၤန့ၣ် အဝဲယၢၤထီၣ်ဝဲတၢ်ပၢဆှၢလၢအပၣ်ဃုာ်တဖၣ်အမံၤအဖီခိၣ်န့ၣ် အဖီခိၣ် KNLA ထံဆဲးမဲာ်ယွၤ သုးရ့ၣ် နာ်သက့ တၢ်ပာ်ဖျါအပူၤ အဝဲပၣ်ဃုာ်ဝဲန့ၣ်လီၤ. တၢ်တခါန့ၣ် ဒ်သိးဒီးယဖးဘၣ်တၢ်ကစီၣ်အသိးန့ၣ်ဒုးမ့ၢ်လီၤ. လၢတၢ်ပာ်ဖျါဖဲတၢ်ထီၣ်မၤန့ၢ်ဝဲဒၣ် ပယီၤသုးကလၢၤလၢတၢ်တဘျီန့ၣ် ဒီးပှၤတဘျုးဖု လၢပှၤတဘျုးဖုအကျါန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီးထံဆဲးမဲာ်ယွၤအသုးရ့ၣ် ပၣ်လၢပှၤကျါ ဝံၤဘျီန့ၣ်ကွဲးဝဲဒၣ်ဆူမဲာ်ညါ တဲဝဲအဝဲသ့ၣ်အခီၣ်ထံးခီၣ်ဘိန့ၣ် မ့ၢ်ဒၣ် KNLA လီၤ. တဘျီခါ အဝဲသ့ၣ်အတၢ်နၢ်ပၢၢ်ကမၣ်ကဲထီၣ်ဝဲ, ဒီးပမ့ၢ်တဲလိၤလိၤန့ၣ် ဖဲန့ၣ်အဆၢကတီၢ်န့ၣ် သုးက့လွံၢ်အမံၤန့ၣ် ဘၣ်ဃးဒီးလၢဒုးယၤဂ့ၢ်ဝီတကပၤခိၣ်နၢ် လၢတၢ်ဖီခိၣ်တဖၣ်တဟ့ၣ်တၢ်ခွဲးဘၣ် ဘၣ်မနုၤလၢတၢ်တဟ့ၣ်အခွဲးဘၣ်လဲၣ်န့ၣ် တၢ်လၢကဟူးဂဲၤဝဲဒုးယၤဂ့ၢ်ဝီတၢ်ရဲၣ်တၢ်ကျဲၤတခါန့ၣ် တၢ်ကတဲာ်ကတီၤသးမ့ၢ်တလၢ မ့ၢ်တၢ်လၢ အလိၣ်ဒိၣ်မးအဃိ လၢခိၣ်နၢ်တၢ်ဖီခိၣ်တဖၣ် တၢ်ဟ့ၣ်အခွဲးအဖီခိၣ် အဝဲသ့ၣ်တန့ၢ်ဘၣ်တၢ်ခွဲးလၢအဝဲသ့ၣ် အကျိၤအကျဲန့ၣ် ကိးလီၤက့ၤအသးလၢ KTLA ဒီးဟူးဂဲၤဝဲ ဒုးယၤဂ့ၢ်ဝီန့ၣ်လီၤ. ဘၣ်ဆၣ် ဖဲ 2023 2024 နံၣ်အတီၢ်ပူၤန့ၣ် အဝဲသ့ၣ်မၤဝဲဒုးယၤဂ့ၢ်ဝီတၢ်ဟူးတၢ်ဂဲၤတဖၣ်တပယူာ်ဃီ အိၣ်ဝဲလၢ KNLA သုးဂ့ၢ်ဝီအတၢ်တီခိၣ်ရိၣ်မဲအဖီလာ်အဃိ လၢတၢ်နၢ်ပၢၢ်ကမၣ်လၢအခီၣ်ထံးအံၤ အဝဲသ့ၣ်က့ၤဆိကမိၣ်ထံ ပဲာ်ထံနီၤဖးက့ၤဝဲဝံၤ အဝဲသ့ၣ်အကစၢ်ဒၣ်ဝဲ သ့ၣ်ညါပာ်ပနီၣ်လီၤက့ၤဒၣ်အသးလီၤမၢ် အဒ်န့ၣ်လီၤန့ၣ် ကညီတၢ်ကစီၣ်ဂံၢ်ခီၣ်ထံးစဲးပၠးဝဲန့ၣ်လီၤ. တၢ်တခါအံၤန့ၣ် ကွဲးဝဲဒၣ်ဝဲလၢအဂ့ၢ်အကျိၤက့လီၤ. လၢတၢ်ကပာ်ပနီၣ်ပာ်ဂၢၢ်ပာ်ကျၢၤက့ၤအီၤ လၢသုးဂ့ၢ်ဝီအသိးန့ၣ် ဒ်သိးအလုၢ်အလၢ်အိၣ်ဝဲအသိး တၢ်ကဆဲးရဲၣ်ကျဲၤမၤအီၤန့ၣ် တၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. ဝံၤဘျီန့ၣ်ဒီးကွဲးက့ၤဝဲဒၣ်ဆူမဲာ်ညါတက့ၢ် တဲဝဲဒၣ် အဝဲသ့ၣ်အပှၤဂံၢ်ဘါအိၣ်အါအဃိ အဝဲသ့ၣ်ကဟဲက့ၤကရၢကရိထီၣ်က့ၤအသး လၢသုးက့လွံၢ်သုးတၢ်တီခိၣ်ရိၣ်မဲအဖီလာ်ဒ်လဲၣ်န့ၣ် ပကဘၣ်အိၣ်ခိးကွၢ်ဒံးန့ၣ်လီၤ. ကဟဲက့ၤကရၢထီၣ်အသးဒ်သုးရ့ၣ်တရ့ၣ်အသိးဧါ, မ့တမ့ၢ်ကဟဲက့ၤကရၢထီၣ်ဒၣ် ဒ်သုးက့လွံၢ် KNLA စုတီၤဖီလာ်သုးကျိၤတကျိၤ အသိးဧါန့ၣ် ပလိၣ်ဘၣ်လၢအဝဲသ့ၣ်ကဘၣ်ပာ်ဖျါထီၣ်အတၢ်တူၢ်ခီၣ်ပာ်သးန့ၣ်လီၤ. န့ၣ်တၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. လၢအကတၢၢ်တဲဝဲဒၣ် KNLA သုးက့လွံၢ် တၢ်ပၢၢ်ဆၢသုးပာ်ဖှိၣ်တဖၣ်န့ၣ် ထီၣ်ဒုးမၤန့ၢ်ကွံာ်ပယီၤသုးကလၢၤလၢအအိၣ်လၢပယီၤယိၤကီၢ်ဆၢဝ့ၢ်တနီၤ ဒီးကီၢ်ဆၢသုးကလၢၤတနီၤအိၣ်ဝဲအသိး ကတီၢ်ခဲအံၤ အဝဲသ့ၣ် ဒုးခီၣ်ဆၢဝဲပယီၤသုး လၢအဟဲထီၣ်သုးကျိၤဆူတနီသရံၣ်အပူၤတဖၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. တၢ်ကစီၣ်တခါန့ၣ်ဒီး အဝဲကွဲးဃာ်ဝဲဒၣ်ဒုးမ့ၢ်တဲလီၤအတၢ်န့ၣ် ဖးလၢဖးပှဲၤညါဒၣ် အဝဲ ဒ်သိးဒီးပှၤဖးတၢ်ဖိသ့ၣ်တဖၣ်ကနၢ်ပၢၢ်က့ၤဝဲဒၣ်အဂီၢ် တၢ်ကဲထီၣ်သး လၢအပူၤကွံာ်သ့ၣ်တဖၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးခိၣ်နၢ်တနီၤတၢ်ပာ်ဖျါဆူမတၤကပာ်လၢတၢ်ပူၤအံၤ အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် People Spring အတၢ်ကွဲးပာ်ဖျါထီၣ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.